ခဲအံၤန့ၣ် ပကဖးဒိကနၣ်လံာ်စီဆှံခံတီၤ ဒ်ပပၢ်သရၣ်လၢကလုၢ်အီၣ်လုၢ်အီပှၤကစၢ်ကလုၢ်ကထါဃုထၢပာ်ဝဲအသိး, တၢတတီၤဖျါဖဲလံာ်ယၤကိာ်အဆၢဒိၣ် 4 အဆၢဖိ 1, လံာ်ယၤကိာ်အဆၢဒိၣ် 4 အဆၢဖိ 1, တူၢ်ဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, တူၢ်ဃ့ကမၣ်တၢ် ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုာ်တၢ်လၤအပူၤလီၤ. ပကဖးကဒီးသီတဘျီ, တူၢ်ဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, တူၢ်ဃ့ကမၣ်တၢ် ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုာ်တၢ်လၤအပူၤလီၤ. ခံတီၤတတီၤဖျါဖဲလံာ်ဧ့ၤဘြံၤအဆၢဒိၣ် 11 အဆၢဖိ 6, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၣ်ဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၣ်တဖၣ်န့ၣ်လီၤ. မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၣ်ဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၣ်တဖၣ်န့ၣ်လီၤ. တၢ်ဒီးကတီၢ်နၣ်ရံၣ်ခဲအံၤ ပှၤလၢကလုၢ်အီၣ်လုၢ်အီပှၤကစၢ်ယွၤကလုၢ်ကထါမ့ၢ်ဝဲဒၣ် ပပၢ်သရၣ်ကၠိၣ်မိခါန့ၣ်လီၤ. ဒီးတၢ်ဆၢကတီၢ်လၢအအိၣ်လီၤသ့ၣ်တဖၣ် ပဒိးအါလၢလၢအစုပူၤလၢာ်လၢာ်ဆ့ဆ့န့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်သ့ၣ်တဖၣ်လၢယ့ၣ်ၡူးခရံာ်မံၤန့ၣ် မ်တၢ်ဃူတၢ်ဖိးတၢ်မုာ်တၢ်ခုၣ်အိၣ်ဒီးသုထီဘိတက့ၢ်. အၤမ့ၣ်. လၢမုၢ်ဆါကတီၢ်နၣ်ရံၣ်အံၤ လၢပဝဲနီၢ်သးအဂီၢ် ပကဟံးန့ၢ်ဆိကမိၣ်သကိးဝဲဒၣ်တၢ်ဂ့ၢ်တမံၤ လၢအမ့ၢ်ဝဲဒၣ် ယွၤတၢ်ဘၣ်သးဒီးခရံာ်ဖိအတၢ်နာ်န့ၣ်လီၤ. လၢလံာ်စီဆှံအသီပူၤန့ၣ် ပကထံၣ်ဘၣ်ဝဲဒၣ် ယွၤကလုၢ်ကထါဒုးနၢ်ပၢၢ်အါထီၣ်ပဝဲသ့ၣ်တဖၣ်လၢဘၣ်ဃးဒီးတၢ်နာ်သ့ၣ်တဖၣ်အဂ့ၢ်န့ၣ်လီၤ. ရိမ့ၤအဆၢဒိၣ် 3 28 န့ၣ် တဲဝဲဒၣ်လၢ ပှၤကညီဘၣ်တၢ်ပာ်တီပာ်လိၤအီၤလၢတၢ်နာ်အဃိ, ဒ်န့ၣ်အသိး ယိၤဟၣ် 1:12 စ့ၢ်ကီးတဲဘၣ်ဝဲ ပှၤလၢ ခီဖျိလၢတၢ်နာ်အဃိ ပကဲထီၣ်ဘၣ်ယွၤအဖိ, ဒ်န့ၣ်အသိးလီၤ. အ့းဖ့းစူး 2:8 စ့ၢ်ကီးတဲဘၣ်ဝဲဒၣ် တၢ်အုၣ်က့ၤခီၣ်က့ၤပှၤခီဖျိလၢတၢ်နာ်န့ၣ်လီၤ. န့ၣ်သိးယိၤဟၣ်အဆၢဒိၣ် 5 24 စ့ၢ်ကီး ပအိၣ်ဒီးတၢ်မူထူယိာ် တဘၣ်တၢ်စံၣ်ညီၣ်, ပပူၤဖျဲးဒီးတၢ်စံၣ်ညီၣ်ခီဖျိလၢတၢ်နာ်အဃိ, ဒီးပလဲၤခီဂာ်တၢ်သံဆူတၢ်မူန့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 17 စ့ၢ်ကီးတဲဘၣ်စ့ၢ်ကီးပှၤလၢ ခီဖျိလၢတၢ်နာ်အဃိသတးန့ၣ် ပကဲထီၣ်ဘၣ်ယွၤပှၤန့ၢ်သါတၢ်န့ၣ်လီၤ. မၢ်ကူး 5:34 စ့ၢ်ကီး ပာ်ဖျါဝဲဒၣ်လၢ ပကထံၣ်ဘၣ်ဝဲဒၣ် ခီဖျိလၢတၢ်နာ်အဃိ တၢ်ဒိးန့ၢ်ဘၣ်ဝဲဒၣ် တၢ်ယါဘျါသ့ၣ်တဖၣ်န့ၣ်လီၤ. တၢ်နာ်မၤဘျါတၢ်န့ၣ်လီၤ. အဃိသတးဒီးတၢ်နာ်န့ၣ် မ့ၢ်တၢ်လၢအကါဒိၣ် ပဝဲပှၤခရံာ်ဖိကိးဂၤဒဲး ပသ့ၣ်ညါဝဲဒၣ် လၢကတီၢ်နၣ်ရံၣ်အံၤ ဘၣ်ဃးဒီးတၢ်နာ်န့ၣ် ပကဆိကမိၣ်သကိးတၢ်ဂ့ၢ်အိၣ်ဝဲဒၣ်သၢဘီန့ၣ်လီၤ. အဂ့ၢ်ဒ်လဲၣ်န့ၣ် ပကဘၣ်ဃုနၢ်ပၢၢ်အါထီၣ်ခရံာ်ဖိအတၢ်နာ်ဒီး ပတၢ်နာ်အံၤ ပကဘၣ်သူအီၤဒ်လဲၣ်. ဒ်န့ၣ်အသိး ပကဘၣ်ဃ့တၢ်ဒ်ကဘၣ်တၢ်ဘၣ်ကစၢ်ယွၤအသးဒ်လဲၣ်, ဒီးတၢ်နာ်န့ၣ် မ့ၢ်တၢ်လၢအအိးသလၣ်ထီၣ်ကစၢ်ယွၤအတၢ်စိတၢ်ကမီၤအဃိသတးဒီး အလီၢ်အိၣ်ဒၣ်လၢပကဆိကမိၣ်သကိးလၢ ပကဟံးန့ၢ်နီၢ်သးတၢ်ဂံၢ်တၢ်ဘါလၢကတီၢ်နၣ်ရံၣ်န့ၣ်လီၤ. တၢ်နီၤဖးတၢတဘီန့ၣ်မ့ၢ်ဝဲဒၣ် တၢ်ဘၣ်ယွၤအသးမ့ၢ်တၢ်နာ်န့ၣ်လီၤ. ဒ်ပှၤပလီၢ်ဆ့ၣ်နီၤဖးဖျါဝဲဒၣ်အသိးလီၤ. ဧ့ၤဘြံၤအဆၢဒိၣ် 11 အဆၢဖိ 6 စံးဝဲဒၣ်လၢ မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဆူယွၤအအိၣ် ဘၣ်နာ်လၢအအိၣ်ဒီး လၢအမ့ၢ်ပှၤဟ့ၣ်လီၤတၢ်ဘျုးလၢအဃုအီၤတဖၣ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်ဝဲဒၣ် တၢ်နာ်တအိၣ်ဘၣ်ဒီး တၢ်ဘၣ်ယွၤအသးတသ့ဘၣ်. အဃိသတးန့ၣ်ဒီး တၢ်ကတိၤတဘီအံၤ တအိၣ်ဘၣ်အံၤန့ၣ် ပမ့ၢ်ကွၢ်န့ၣ် ထဲတစဲးဖိဒၣ်လဲာ်တအိၣ်အဃိသတးလီၤ. အဃိသတးန့ၣ်ဒီး အဂၤတကပၤပနၢ်ပၢၢ်သ့လၢ မ့ၢ်အိၣ်ထဲတစဲးဖိအံၤန့ၣ် အခီပညီဖျါလၢ ဘၣ်ယွၤအသးသ့ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲ တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် ဖဲမးသဲအဆၢဒိၣ် 17 အဆၢဖိ 20 န့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ သုတၢ်နာ်မ့ၢ်ထဲသဘၣ်ချံတဖျၢၣ် တၢ်ခဲထီၣ်သ့ဝဲဒၣ်န့ၣ်လီၤ. ယဆိကမိၣ် ဘၣ်မနုၤအဃိကစၢ်ခရံာ်တတဲအပျဲၢ်အဘီၣ်သ့ၣ်တဖၣ်လၢ သုတၢ်နာ်မ့ၢ်ထဲသိးကစၢၢ်အံၤန့ၣ် သုရွှေ့ဝဲဒၣ် သုသုးဝဲဒၣ် တဘၣ်ချံတဖျၢၣ်သ့လဲန့ၣ်ဘၣ်လီၤ. ယဆိကမိၣ်ဝဲဒၣ် ကစၢ်ခရံာ်မ့ၢ်တဲလၢသုတၢ်နာ်မ့ၢ်ထဲသိးကစၢၢ်တဖျၢၣ်အံၤန့ၣ် မ့ၢ်တၢ်လၢကြၢးဝဲ, မ့ၢ်တၢ်လၢအဂ့ၤဒိၣ်ဝဲဘၣ်နီၤ ယဆိကမိၣ်. ဘၣ်ဆၣ်ကစၢ်ခရံာ်န့ၣ်တဲဝဲဒၣ်လၢသုတၢ်နာ်မ့ၢ်ထဲသိးတဘၣ်ချံစ့ၢ်ဒီး အလီၢ်အိၣ်လၢပကဘၣ်ဆိကမိၣ်ထီၣ်ဝဲဒၣ်န့ၣ်လီၤ. တၢ်လၢတဘၣ်ချံန့ၣ် မ့ၢ်ဒၣ်ဆံးဆံးဖိလီၤ. ဘၣ်ဆၣ်ဒုးကဲထီၣ်တဘၣ်ချံသ့, ပမ့ၢ်ဘျၢလီၤလၢဟီၣ်ခိၣ်လာ်, ဒီးအဝဲဒၣ်မဲထီၣ်, ဒိၣ်ထီၣ်, ဖီထီၣ်, ဒီးသးထီၣ်, ဒီးကဲထီၣ်ဘၣ်ဝဲဒၣ်တဘၣ်ချံသ့ၣ်တဖၣ် အါအါဂီၢ်ဂီၢ်သ့ဝဲဒၣ်န့ၣ်လီၤ. တၢ်နာ်မ့ၢ်ထဲသိးတဘၣ်ချံန့ၣ် မ့ၢ်တၢ်ဒုးကဲထီၣ်တၢ်အါအါဂီၢ်ဂီၢ်သ့ဝဲဒၣ်. အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်သူၣ်လီၤပတၢ်နာ်လၢယွၤအပူၤဒီး မၤအါထီၣ်တၢ်လၢယွၤအဂီၢ်န့ၣ်လီၤ. ကစၢ်ခရံာ်တတဲလၢသုတၢ်နာ်ကဘၣ်ထဲသိးကစၢၢ်အံၤဘၣ်. အဝဲဒၣ်စံးဘၣ် သုတၢ်နာ်ကဘၣ်ထဲသိးတဘၣ်ချံအံၤန့ၣ် တၢ်လၢကစၢ်ယ့ၣ်ၡူးခရံာ်အဲၣ်ဒိးဒုးနၢ်ပၢၢ်အါထီၣ်ပှၤအံၤန့ၣ် လၢယတၢ်သ့ၣ်ညါ မ့ၢ်တၢ်မူဒီးတၢ်အအါထီၣ်န့ၣ်လီၤ. တမ့ၢ်တၢ်အဆံးဒီးတၢ်အဒိၣ်ဘၣ်. တၢ်လၢကစၢ်ယ့ၣ်ၡူးခရံာ်အဲၣ်ဒိးတဲတၢ်န့ၣ် အဃိသတးဒီးကစၢၢ်တဖျၢၣ်အံၤအါထီၣ်ဆူကစၢၢ်အသီတဖျၢၣ်တသ့ဘၣ်. တဘၣ်ချံအဆံးတဖျၢၣ်အံၤအါထီၣ်ဆူတဘၣ်ချံသ့ၣ်တဖၣ်သ့န့ၣ်လီၤ. အဃိသတးဒီး ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ် တၢ်နာ်လၢအအိၣ်ဒီးပှၤအံၤ ကဘၣ်မ့ၢ်တၢ်နာ်လၢအမူ, တၢ်နာ်လၢအဖှံလီၤအသးလၢယွၤအဂီၢ် လၢအမၤအါထီၣ်တၢ်လၢယွၤအဘီအမုၢ်အဂီၢ်န့ၣ်လီၤ. န့ၣ်မ့ၢ်ဝဲဒၣ်တၢ်နီၤဖးတုတဘီလၢပကဆိကမိၣ်သကိးဝဲဒၣ်န့ၣ်လီၤ. တၢ်နီၤဖးခံဘီတဘီမ့ၢ်ဒၣ်ဒ်အံၤလီၤ. ပှၤခရံာ်ဖိအတၢ်နာ်မ့ၢ်တၢ်လၢကဘၣ်ဃ့ဒ်ယွၤတၢ်ဘၣ်သးန့ၣ်လီၤ. အဃိသတးဒီး တၢ်လၢအအိးသလၣ်ထီၣ်ယွၤအစိကမီၤ, တၢ်လၢအလီၣ်ဖျါထီၣ်ယွၤအစိကမီၤန့ၣ် မ့ၢ်တၢ်နာ်န့ၣ်လီၤ. ဘၣ်ဆၣ် တၢ်နာ်မ့ၢ်အိၣ်န့ၣ် ယွၤကမၤဒ်နတၢ်ဘၣ်သးအသိးခဲလၢာ်န့ၣ် ခရံာ်ဖိလၢမုၢ်မဆါတနံၤညါအံၤတဖၣ် အါတက့ၢ် ဘၣ်ဃးဒီးတၢ်နာ်န့ၣ် သူကမၣ်ဝဲဒၣ်လၢအတၢ်မိၣ်န့ၢ်သးလီအဂီၢ်န့ၣ်လီၤ. ပမ့ၢ်ကွၢ်စ့ၢ်ကီးလၢလံာ်စီဆှံအပူၤ မးသဲ 20 ပူၤ ပကထံၣ်ဘၣ်ဝဲဒၣ် စီၤစ့ဘဒဲအဖိခွါခံဂၤ အမိၢ်ကိးဆူခရံာ်အမဲာ်ညါတီလီၤဝဲဒၣ်, ဃ့ဝဲဒၣ် လၢမူခိၣ်ဘီမုၢ်န့ၣ် ကစၢ်ခရံာ်ကပာ်အဖိခွါခံဂၤလၢစုစ့ၣ်တဂၤ စုထွဲတဂၤ, ကစၢ်ယ့ၣ်ၡူးခရံာ်စံးဆၢဝဲဒၣ်, သုဃ့တၢ်န့ၣ် သုတသ့ၣ်ညါဘၣ်. လီခီလၢယအီန့ၣ် သုအီဘၣ်စ့ၢ်ကီး, ဒ်န့ၣ်အသိးတၢ်ဘျုးလၢယဘျုးန့ၣ် သုဒိးန့ၢ်ဘၣ်စ့ၢ်ကီး. ဘၣ်ဆၣ်မ့မ့ၢ်ပှၤလၢကဆ့ၣ်နီၤလၢယကပၤ လၢစုစ့ၣ်စုထွဲန့ၣ် ယွၤကမၤဒ်အတၢ်ဘၣ်သးအသိးလီၤ. အဃိသတးန့ၣ် တဘျီတခီၣ်န့ၣ် ပဃ့တၢ်သ့ၣ်တဖၣ်လၢယွၤအမဲာ်ညါ ပမ့ၢ်တဲလၢပယီၤကျိာ် ပယီၤဖိတၢ်ကတိၤစိ လောဘနဲ့ နဲဆန်သွားတယ်. အဃိသတးန့ၣ်ဒီး ပဃ့တၢ်လၢပတၢ်ဘၣ်သး, ပတဲလၢပအိၣ်ဒီးတၢ်နာ်ဘၣ်ဆၣ်တဘျီတခီၣ်န့ၣ် ပတဘၣ်သးဘၣ်, ပကဲထီၣ်ဘၣ်ပှၤလၢအသူၣ်လီသးကွံတၢ်န့ၣ်လီၤ. အဃိသတးန့ၣ်ဒီး သရၣ်တဂၤစံးဝဲဒၣ်, မမြင်နိုင်တဲ့ ဝိညာဉ်လောကနယ်ပယ်မှာ တိုက်တွေ ကားတွေ ပိုက်ဆံတွေ အများကြီးရှိတယ်။ ဒါတွေကို ယုံကြည်ခြင်းနဲ့ ဆွဲယူရမယ်။ သရၣ်တဂၤအတၢ်ကတိၤတခါအံၤ ပမ့ၢ်တဲန့ၣ် အဝဲဒၣ်တဲဝဲဒၣ် တၢ်နာ်ဂ့ၤလီၤ. တဲစ့ၢ်ကီးတၢ်နာ်လီၤ. ဘၣ်ဆၣ်တၢ်နာ်အံၤ အတၢ်နာ်အံၤမ့ၢ်ဒၣ်တၢ်သူၣ်လီသးကွံန့ၣ်လီၤ. အဃိသတးဒီး ယၤကိာ်အဆၢဒိၣ် 4 အဆၢဖိ 3 သိၣ်လိပှၤသ့ၣ်တဖၣ်လၢ သိၣ်လိတၢ်မးနီၤ, သိၣ်လိမၤဘၣ်က့ၤပှၤ, သုဃ့တၢ်တန့ၢ်ဘၣ် သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်, ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုၢ်တၢ်လၢ်အပူၤလီၤ. လၢပယီၤလံာ်စီဆှံပူၤပာ်ဖျါထီၣ်ဝဲဒၣ်လၢ ကမကုၢ်ခၣ်စၢ်ဖိ, ပဃ့တၢ်လၢ ပကမၤန့ၢ်ကမကုၢ်ခၣ်စၢ်ဖိစ့ၢ်ကီးန့ၣ်ဒီး တၢ်ဒ်န့ၣ်တမ့ၢ်တၢ်ဒံးဘၣ်. အဃိသတးဒီး ပှၤခရံာ်ဖိတနီၤလၢအတၢ်သ့ၣ်ညါလၢအလီၤဂာ်ဒီးဖိသၣ်သ့ၣ်တဖၣ် ဆိကမိၣ်လၢ တၢ်နာ်မ့ၢ်အိၣ်န့ၣ် ဖဲပသးအိၣ် ပမ့ၢ်ဃ့ဒီး ပကန့ၢ်ဘၣ်တၢ်လီၤ. ဘၣ်ဆၣ်ပဘၣ်သ့ၣ်ညါ ယွၤမၤတၢ်ခဲလၢာ်သ့, ဘၣ်ဆၣ် ယွၤတမၤတၢ်ဒ် ပတၢ်ဘၣ်သးအသိးခဲလၢာ်ဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ယွၤမ့ၢ်ကစၢ်ဒီးအသ့ၣ်ညါတၢ်ခဲလၢာ်အဃိန့ၣ်လီၤ. ပသူပတၢ်နာ်လၢ ယွၤကမၤလၢပှဲၤဝဲဒၣ် ပတၢ်မိၣ်န့ၢ်သးလီအခါန့ၣ် ပတပာ်သးလၢ ပဒုးကဲထီၣ်ယွၤလၢပပှၤမၤတၢ်ဖိ, ပဒုးကဲထီၣ်ကစၢ်ယွၤလၢပကုၢ်ပပှၤလၢကမၤတၢ်ဒ်ပတၢ်ဘၣ်အသးအသိး, တဘျီတခီၣ်ကဲထီၣ်ဝဲဒၣ်ဒ်န့ၣ်စ့ၢ်သ့ဝဲဒၣ်. အဃိသတးန့ၣ်ဒီး ကစၢ်ယွၤတအိၣ်ဒီးမူဒါလၢ ကမၤလၢပှဲၤကယဲၢ်ပတၢ်မိၣ်န့ၢ်သးလီဘၣ်. ပအိၣ်ဒၣ်ထဲမူဒါလၢ ပကမၤလၢပှဲၤကစၢ်ယွၤတၢ်ဘၣ်သးလၢတၢ်နာ်အပူၤန့ၣ်လီၤ. ပမ့ၢ်ကွၢ်စီၤအၤဘြၤဟၣ်, ပသ့ၣ်ညါ ပတၢ်တဲအီၤလၢ ပတၢ်ကိးအီၤလၢ ပတၢ်ဟ့ၣ်လၤကပီၤအီၤလၢ တၢ်နာ်အပၢ်, ဒီးပမ့ၢ်ကွၢ်က့ၤအဝဲအတၢ်နာ်အံၤ န့ၣ် တမ့ၢ်တၢ်နာ်လၢအဝဲဃ့တၢ်ကိးမံၤဒဲးဒီးတၢ်ကဲထီၣ်လိၣ်ထီၣ်အဃိသတးဒီး ဘၣ်တၢ်ပာ်လၤကပီၤအီၤ ဘၣ်တၢ်တဲအီၤကိးအီၤလၢတၢ်နာ်အပၢ်တမ့ၢ်ဘၣ်. အဝဲဒၣ်အတၢ်နာ်အံၤန့ၣ် မ့မ့ၢ်ကွၢ်က့ၤန့ၣ် မ့ၢ်လၢအဝဲဒၣ်မၤဒ်ယွၤအကလုၢ်ကထါ, ယွၤအတၢ်ဘၣ်သး, ကစၢ်ယွၤတဲအီၤလၢ လဲၤဒီးလုၢ်ထီၣ်နဖိ, ကစၢ်ယွၤဃ့အသိးန့ၣ် အဝဲဒၣ်မၤဝဲဒ်ကစၢ်ယွၤအကလုၢ်ကထါအတၢ်ဘၣ်သး အတၢ်ဃ့အသိး လၢတၢ်နာ်အံၤန့ၣ်လီၤ. အဃိသတးဒီးစီၤအၤဘြၤဟၣ်အတၢ်နာ်အံၤန့ၣ် ဒ်ယွၤတၢ်ဘၣ်သးအသိး မၤလၢတၢ်နာ်န့ၣ်လီၤ. ပကထံၣ်ဘၣ်ဝဲဒၣ်ဒ်န့ၣ် ဖဲပနၢ်ပၢၢ်လၢ ပကဃ့တၢ်လၢတၢ်နာ်အခါ, ပနၢ်ပၢၢ်ဒၣ်ထဲလၢပကဃ့လၢတၢ်နာ်အခါန့ၣ် စီၤအၤဘြၤဟၣ်အဝဲဒၣ်အတၢ်နာ်န့ၣ် သိၣ်လိပဝဲသ့ၣ်တဖၣ်လၢ ပကဘၣ်ဟ့ၣ်စ့ၢ်ကီးတၢ်လၢတၢ်နာ်စ့ၢ်ကီးန့ၣ်လီၤ. ပကဘၣ်မၤတၢ်စ့ၢ်ကီးလၢတၢ်နာ်န့ၣ်လီၤ. ယွၤဟ့ၣ်တၢ် ယွၤဟ့ၣ်တၢ်ဖဲပဃ့တၢ်, ဘၣ်ဆၣ် ပမ့ၢ်မၤလၢယွၤအတၢ်ဘၣ်သးန့ၣ် ယွၤကတဲာ်ကတီၤန့ၢ်ကျဲလၢပဂီၢ်စ့ၢ်ကီးန့ၣ်လီၤ. ဟ့ၣ်တၢ်လၢယွၤအဂီၢ်ဒီး ယွၤကကျဲၤန့ၢ်တၢ်လၢပဂီၢ်န့ၣ်လီၤ. တၢ်နာ်တမ့ၢ်ထဲလၢပကဃ့တၢ်အဂီၢ်စ့ၢ်ကီးဘၣ်, မ့ၢ်စ့ၢ်ကီးလၢပကမၤဒ်ကစၢ်ယွၤအတၢ်ဘၣ်သးအဂီၢ်န့ၣ်လီၤ. အဃိသတးဒီး တၢ်နာ် တမ့ၢ်ဝဲဒၣ်တၢ်ပီးတၢ်လီတမံၤလၢပကသူလၢကစၢ်ယွၤကမၤလၢပှဲၤန့ၢ်ပတၢ်မိၣ်န့ၢ်သးလီဘၣ်. တၢ်နာ်န့ၣ်မ့ၢ်ဒၣ် တၢ်ပီးတၢ်လီတမံၤလၢပကဘၣ်သ့ၣ်ညါဝဲဒၣ်လၢ ပကဘၣ်မၤလၢပှဲၤယွၤအတၢ်ဘၣ်သး, ပကဘၣ်မၤဒ်ယွၤအတၢ်မၢလီၤပှၤအသိးလၢ မုၢ်မဆါတနံၤညါအံၤန့ၣ်လီၤ. ပမ့ၢ်ကွၢ်စ့ၢ်ကီးန့ၣ် မၤတၢ်အဆၢဒိၣ် 20 အဆၢဖိ 9 တုၤလၢ 10 ပူၤန့ၣ် စီၤပီလူးအဝဲဒၣ်မၤမူထီၣ်က့ၤဝဲဒၣ် စီၤအူဒူဃုာ်, စီၤအူဒူဃုာ်လၢအဝဲဒၣ်ဆ့ၣ်နီၤလၢ ဟံၣ်ဖးခိၣ် လီၤတဲာ်လၢဟံၣ်ဆၢကထၢဖးခိၣ်ဒီးလီၤတဲာ်သံဝဲ, စီၤပီလူးမၤမူထီၣ်က့ၤဝဲဒၣ်သ့န့ၣ်လီၤ. ပကထံၣ်ဘၣ်ဝဲဖဲန့ၣ်, ဘၣ်ဆၣ်တုၤမ့ၢ်စီၤပီလူးအနီၢ်ကစၢ်ဒၣ်ဘၣ်ကွၢ်ဆၢၣ်မဲာ်တၢ်ဆါအခါ ဃ့ဘါထုကဖၣ်လၢတၢ်နာ်သၢဘျီ, ယွၤတစံးဆၢဒ်အတၢ်ဘၣ်သး, စီၤပီလူးအတၢ်ဘၣ်သးအသိးဘၣ်. ကစၢ်ယွၤစံးဆၢဒ်အတၢ်ဘၣ်သးအသိး တဲဝဲဒၣ်လၢ ယဘျုးယဖှိၣ်အါလံလၢနဂီၢ်လံ. စီၤပီလူးအတၢ်ထုကဖၣ်သၢဘျီလၢကစၢ်ယွၤကမၤဘျါအီၤ, ဘၣ်ဆၣ်တမၤန့ၢ်တၢ်စံးဆၢဒ်အတၢ်ဘၣ်သးအသိးအံၤန့ၣ်, မ့ၢ်လၢအတၢ်နာ်တအိၣ်အဃိဧါ, မ့ၢ်လၢအတၢ်နာ်ဆံးအဃိဧါ, တမ့ၢ်ဘၣ်. ယွၤမၤဒ်အတၢ်ဘၣ်သးအသိးအဃိသတးဒီး, ပဝဲသ့ၣ်တဖၣ်လၢစီၤပီလူးအတၢ်လဲၤခီဖျိပူၤန့ၣ်, အလီၢ်အိၣ်ဝဲဒၣ်လၢ ပကဘၣ်မၤလိန့ၢ်တၢ်အါထီၣ်လၢပတၢ်စူၢ်တၢ်နာ်အပူၤ လၢပတၢ်ဃ့ဘါထုကဖၣ်ပူၤန့ၣ်, ဖဲလၢပဃ့ဘါထုကဖၣ်တၢ်အခါ ပတန့ၢ်ဘၣ်တၢ်အံၤန့ၣ် မ့ၢ်လၢယွၤမၤတၢ်ဒ်အတၢ်ဘၣ်သးအသိးန့ၣ်လီၤ. ဖဲ 2008 န့ၣ်, ယဖုလၢယပၢ်တကပၤ စူးကွံာ်သး, ယဃ့ဘါထုကဖၣ်လီၤ. ဘၣ်ဆၣ်စူးကွံာ်သး, ဒ်န့ၣ်အသိး 2010 လီၢ်န့ၣ်, ယဖုလၢယမိၢ်တကပၤ လၢစံးကဲးယီၤဂာ်ခွဲးအသးဝံၤဒီး စူးကွံာ်သးလီၤ. ယတဃ့ဘါထုကဖၣ်တမ့ၢ် ယဃ့ဘါထုကဖၣ်လၢတၢ်နာ်, ယတီလီၤယဃ့ဘါထုကဖၣ်. ဒ်န့ၣ်အသိးလီၤ. 2017 စ့ၢ်ကီး, ယဖံလၢယမိၢ်တကပၤ ဘၣ်ကွၢ်ဆၢၣ်မဲာ်ဒီးအစၢ်အံၤခဲစၢၣ်, ယဃ့ဘါထုကဖၣ်လီၤ. ဘၣ်ဆၣ်စူးကွံာ်သးလီၤ. ဖဲ 2017 န့ၣ် ဖဲန့ၣ်အခါ ယလဲၤဟးအိၣ်သကိးပှၤသးစၢ်ဖိတဂၤ ဘၣ်ကွၢ်ဆၢၣ်မဲာ် ခဲစၢၣ် တၢ်ဆါ, ဝဲပှၤသွင်းခဲစၢၣ် လၢ ဆေးရုံကြီး ဖဲကီၢ်တကူၣ်ဆေးရုံကြီး ဖဲန့ၣ် ယလဲၤဟးအိၣ်သကိး ယဃ့ဘါထုကဖၣ်လီၤ လၢအဝဲဒၣ်အဂီၢ်န့ၣ်, ဘၣ်ဆၣ် 3 လါပှဲၤဒီးအဝဲစူးကွံာ်သးလီၤ. ဒ်န့ၣ်အသိး သးစၢ်မုၣ်ဖိတဂၤလၢအဘၣ်ကွၢ်ဆၢၣ်မဲာ်တၢ်ဆါဖဲ KB အစၢ်အံၤ, sorry, ခဲစၢၣ်တၢ်ဆါဘၣ်နီၤ, ထီၣ်တၢ်ဆါဟံၣ်ဖဲ KBC တၢ်ဆါဟံၣ် တနွံန့ၣ် ယလဲၤဃ့ဘါထုကဖၣ်န့ၣ် ချုးဝဲဒၣ် ခံဘျီသၢဘျီ, ဘၣ်ဆၣ် အဝဲဒၣ်စူးကွံာ်သးလီၤ. ဘူးကွံာ်လါမ့ၤ 18 သီစ့ၢ်ကီး ယဃ့ဘါထုကဖၣ်လၢယမံၤပှၢ် ပဖုသရၣ်ဒိၣ်မင်းကြီး ကအိၣ်ဆူၣ်အိၣ်ချ့ထီၣ်အဂီၢ်, ဘၣ်ဆၣ် ကစၢ်ယွၤကိးကွံာ်အီၤလီၤ. ဒ်န့ၣ်အသိးပူၤကွံာ် ခံသီသၢသီ ယတၢ်အိၣ်ဖှိၣ်သဲးထီၣ် ဖုသဲးထီၣ်ဖးဒိၣ်လၢယအဲၣ်အီၤတဂၤ, အဝဲဒၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒၣ် cancer လၢအကိာ်, cancer တခါအံၤ, အဃိန့ၣ်ဒီးအဝဲဒၣ်န့ၣ် ပူၤကွံာ်ခံသီန့ၣ် ပှၤပာ်လီၤကွံာ်အီၤ, ယဃ့ဘါထုကဖၣ်စ့ၢ်ကီးလီၤ. ဘၣ်ဆၣ်သံဘၣ်သးလီၤ. ပမ့ၢ်ကွၢ်စ့ၢ်ကီး တမ့ၢ်လၢယတၢ်နာ်တအိၣ်အဃိသတးန့ၣ် ယကွၢ်ဆိကမိၣ်လီၤက့ၤသး အဃိန့ၣ်ဒီး ကစၢ်ယွၤတဂၤ ယဃ့ဘါထုကဖၣ် ယဃ့ဘါထုကဖၣ် ပှၤလၢယဃ့ဘါထုကဖၣ်သ့ၣ်တဖၣ်အဂီၢ်န့ၣ် ဘၣ်ဆၣ် တအိၣ်မူနီတဂၤလၢၤဘၣ်. ယကွၢ်က့ၤဒီး ယဘၣ်မၤလိက့ၤတၢ်လၢစီၤပီလူးအတၢ်အိၣ်မူ ကစၢ်ယွၤတစံးဆၢဒ်စီၤပီလူးအတၢ်ဘၣ်သးအသိးဘၣ်. ကစၢ်ယွၤစံးဆၢဒ်အတၢ်ဘၣ်သးအသိး, ယဘျုးယဖှိၣ်အါလံလၢနဂီၢ်လံန့ၣ်လီၤ. အဃိသတးန့ၣ်ဒီး တဘျီတခီၣ်တၢ်လၢပဃ့တၢ်ဒီးတကဲထီၣ်ဘၣ်ကတီၢ်ခါန့ၣ် ပကဘၣ်သ့ၣ်ညါဝဲဒၣ်လၢ ယွၤမၤတၢ်ဒ်အတၢ်ဘၣ်အသးအသိးန့ၣ် ကဘၣ်အိၣ်ဒီးတၢ်နာ်လၢပဘၣ်တူၢ်လိာ်တၢ်န့ၣ်လီၤ. အဃိသတးဒီး တၢ်လၢဖိသၣ်န့ၣ် ဃ့တၢ်ဖဲအတၢ်ဘၣ်သးလီၤ. ဘၣ်ဆၣ် မိၢ်ပၢ်သ့ၣ်တဖၣ် ဒ်ဖိတဖၣ် တၢ်န့ၢ်ဘၣ်အလီၢ်အိၣ်ဝဲဒၣ်အသိး မၤဝဲဒ်အတၢ်ဘၣ်သးန့ၣ်လီၤ. ဘၣ်ဆၣ် မိၢ်ပၢ်သ့ၣ်တဖၣ် မၤဒ်အတၢ်ဘၣ်သးအသိး ဒ်ဖိသ့ၣ်တဖၣ် တၢ်န့ၢ်ဘၣ်အလီၢ်အိၣ်ဝဲဒၣ်အသိး, ပှၤခရံာ်ဖိ အတၢ်နာ်လၢအဃ့ဒ်အတၢ်ဘၣ်သးန့ၣ် မ့ၢ်တၢ်နာ်လၢအလီၤဂာ်ဒီးဖိသၣ်န့ၣ်လီၤ. တဘျီတခီၣ်အံၤနီၢ်ကစၢ်ဒၣ်ယဲစ့ၢ်ကီး ယတၢ်နာ်အံၤန့ၣ် ကလ့စဲနၤမ့ၢ်နီၤ, မ့မ့ၢ်တဲဆိ ပဃ့တၢ်ဒ်ပအဲၣ်ဒိးဃ့တၢ်အသိးန့ၣ်လီၤ. ဘၣ်ဆၣ်သနာ်က့န့ၣ် အကတၢၢ်န့ၣ်ဒုး ကစၢ်ယွၤမၤဒ် တၢ်န့ၢ်ဘၣ်အလီၢ်အိၣ်ဝဲဒၣ်အသိးန့ၣ် ဘၣ်တူၢ်လိာ်ဝဲဒၣ်န့ၣ်လီၤ. အဃိသတးဒီး မးသဲအဆၢဒိၣ် 6 အဆၢဖိ 8 န့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်, တချုးလၢသုဃ့တၢ်ဒံးဘၣ်အခါန့ၣ် သုပၢ်အိၣ်လၢမူခိၣ်သ့ၣ်ညါသုဃ့တၢ်ခဲလၢာ်န့ၣ်လီၤ. သုပၢ်အိၣ်လၢမူခိၣ်သ့ၣ်ညါ တၢ်လၢသုန့ၢ်ဘၣ်အလီၢ်အိၣ်ဝဲဒၣ် အဃိသတးဒီး ပဝဲ တချုးလၢပဃ့တၢ်ဒံးဘၣ်အခါ ပပၢ်အိၣ်လၢမူခိၣ် သ့ၣ်ညါတၢ်အလီၢ်အိၣ်ဝဲ ဒ် သ့ၣ်ညါတၢ် ဒ်ပန့ၢ်ဘၣ်အလီၢ်အိၣ်ဝဲဒၣ်အသိး သ့ၣ်ညါဝဲလံ. ပမ့ၢ်ဃ့စ့ၢ်ကီးလၢအဝဲဒၣ်ကစံးဆၢဒ်အတၢ်ဘၣ်သးအသိးလီၤ. ဘၣ်ဆၣ်ပဘၣ်ဃ့တၢ်ဒံးဧါ. ပမ့ၢ်ကွၢ်ဆိကမိၣ်န့ၣ် တလိၣ်ပဃ့, လိၣ်ပဃ့တၢ်ဒံးဧါ. ဘၣ်ဆၣ်ပဘၣ်ဃ့ဝဲ, ဘၣ်မနုၤဃိသတးလဲၣ်. ဘၣ်မနုၤဃိသတးလဲၣ်န့ၣ် ပမ့ၢ်ကွၢ်န့ၣ်လီၤ. အဂ့ၢ်ဒ်လဲၣ်န့ၣ်, မ့ၢ်ဒ်သိးပကန့ၢ်ဘၣ်ယွၤအသးစီဆှံအတၢ်နဲၣ်ကျဲဒီး, ကမၤစၢၤပှၤလၢပကသ့ဃ့တၢ်ဒ်ယွၤအတၢ်ဘၣ်သးအသိးန့ၣ်လီၤ. ပကမၤန့ၢ်ယွၤအသးစီဆှံဒ်သိး ပကသ့ဃ့တၢ်ဒ်ယွၤအတၢ်ဘၣ်သးအသိးအဃိသတးန့ၣ် အလီၢ်အိၣ်ဒၣ်လၢ ကစၢ်ယွၤစံးဆၢဒ်အတၢ်ဘၣ်သးအသိးမ့ၢ်ဂ့ၤ, ကစၢ်ယွၤကစံးဆၢဒ်ပတၢ်န့ၢ်ဘၣ်အလီၢ်အိၣ်အသိးမ့ၢ်ဂ့ၤ, ကစံးဆၢဝဲဒ်လဲၣ်ဒ်လဲၣ် အလီၢ်အိၣ်ဒၣ်လၢပကဘၣ်ဃ့တၢ်န့ၣ်လီၤ. ဘၣ်မနုၤအဃိသတးလဲၣ်, ရိမ့ၤအဆၢဒိၣ် 8 အဆၢဖိ 26 တဲဘၣ်ဝဲဒၣ်, ဒ်န့ၣ်အသိး သးန့ၣ်မၤစၢၤပဂံၢ်စၢ်ဘါစၢ်တဖၣ်လီၤ. အဂ့ၢ်ဒ်အံၤ, တၢ်လၢပဃ့, sorry, အဂ့ၢ်ဒ်အံၤ, တၢ်လၢပဂ့ၤဃ့ဘါထုကဖၣ်တဖၣ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲဃ့န့ၢ်ပဂီၢ်အိၣ်ဒီးတၢ်ကအုကစွါလၢပစံးဘၣ်တဲဘၣ်တသ့ဘၣ်လီၤ. အဃိသတးန့ၣ်ဒီး ပကဘၣ်ဃ့တၢ်လီၤ. တၢ်နီၤဖးသၢဘီတဘီန့ၣ် မ့ၢ်ဝဲဒၣ် ယွၤအီၣ်သလၣ်တၢ်အစိကမီၤ ဖဲလၢပသူၣ်ဘူၣ်ပသးစၢ်အိၣ်လၢတၢ်နာ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 26 စံးလၢ တၢ်နာ်တအိၣ်ဘၣ်ဒီး တၢ်မၤမ့ၢ်တၢ်သံလီၤ. တၢ်နာ်တအိၣ်ဘၣ်ဒီးတၢ်မၤမ့ၢ်တၢ်သံလီၤ. တၢ်နာ်လၢတအိၣ်ဒီးတၢ်မၤန့ၣ် ယွၤအစိကမီၤလီၣ်ဖျါထီၣ်အသးတသ့ဘၣ်. ကစၢ်ယွၤတမၤသကိးတၢ်ဒီးပှၤလၢအဆ့ၣ်လီၤမုၢ်လၢ် ဆိကမိၣ်န့ၢ်တၢ်တဖၣ်ဘၣ်. ကစၢ်ယွၤအစိကမီၤန့ၣ် မၤသကိးတၢ်ဒီးပှၤလၢအဂဲၤဆၢထၢၣ်လဲၤမၤတၢ်လၢတၢ်နာ်န့ၣ်လီၤ. အဃိသတးဒီး ပှၤခရံာ်ဖိအတၢ်နာ်န့ၣ် တမ့ၢ်တၢ်နာ်လၢအဆ့ၣ်နီၤဒီးဆၢမုၢ်လၢ် ဆိကမိၣ်န့ၢ်တၢ်တမ့ၢ်ဘၣ်. စီၤယိၤၡူ ကန့ၢ်ဘၣ်သါကီၢ်တၢ်စံးပာ်အဂီၢ်န့ၣ် အဝဲဒၣ်ပပၢ်စီဆှံတၢ်သးဂဲၤဆၢထၢၣ်ခီဂာ်, ဘၣ်ဂဲၤဆၢထၢၣ်ခီဂာ် ထံကျိယၤဒ့ၣ် ဒီးအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. စီၤယိၤၡူသ့ၣ်ညါဝဲ, သ့ၣ်ညါတၢ်နာ်လၢယွၤကဟ့ၣ်လီၤ, ဒီးအဝဲဒၣ်နာ်ဝဲဒၣ်ဘၣ် ကစၢ်ယွၤကဟ့ၣ်လီၤအီၤထံကီၢ်တဘ့ၣ်အံၤ, ဘၣ်ဆၣ် တၢ်လၢအဝဲဒၣ်ကဘၣ်မၤအံၤန့ၣ်မ့ၢ်တၢ်ဒ်လဲၣ်ဆိုတော့ အဝဲဒၣ်န့ၣ် ကဘၣ်ဂဲၤဆၢထၢၣ် ကဘၣ်လဲၤခီဂာ်လၢတၢ်နာ်န့ၣ်လီၤ. စီၤယိၤၡူလၢတၢ်နာ် သူၣ်ဘူၣ်သးစူၤကစၢ်ယွၤ ပာ်စီဆှံထီၣ်အသးသၢသီဝံၤ, ဒီးအဝဲဒၣ်ကိးထီၣ်ပှၤဂီၢ်မုၢ်သ့ၣ်တဖၣ် ဂဲၤဆၢထၢၣ်ခီဂာ် ယၤဒ့ၣ်လၢတၢ်နာ်အပူၤဒီး ယွၤအစိကမီၤအိၣ်ဖျါထီၣ်အသး အိၣ်ဖျါထီၣ်ဒီးကျဲသ့ၣ်တဖၣ်အံၤန့ၣ် အိၣ်ဖျါထီၣ်ဝဲဒၣ်န့ၣ်လီၤ. လၢအဝဲသ့ၣ်ကလဲၤတၢ်အဂီၢ် ကျဲအိၣ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး ယွၤလီၣ်ဖျါထီၣ်အစိကမီၤ, ယွၤအီၣ်သလးထီၣ်အစိကမီၤ ဖဲလၢပဂဲၤဆၢထၢၣ်လဲၤတၢ်လၢတၢ်နာ်ကတီၢ်အခါန့ၣ်လီၤ. ဒ်န့ၣ်အသိး ဖဲလၢပသူၣ်ပိၢ်ပသးဆူကစၢ်ယွၤအိၣ်လၢတၢ်နာ်အခါန့ၣ်လီၤ. ပမ့ၢ်ကွၢ်လၢမးသဲအဆၢဒိၣ် 9 အဆၢဖိ 20 ဒီး 22 န့ၣ် ပကထံၣ်ဘၣ်ပိာ်မုၣ် လၢအဆါသွံၣ်ယွၤလီၤဝဲဒၣ် 12 နံၣ်အဂ့ၢ်န့ၣ်လီၤ. ပိာ်မုၣ်တဂၤအံၤန့ၣ် အိၣ်ဒီးတၢ်နာ်, အဝဲဒၣ်စံးလၢအသးကံၢ်ပူၤ, ယမ့ၢ်ထီၣ်ဘၣ်အကူအသိး ယကဘျါက့ၤလီၤ. ပိာ်မုၣ်တဂၤအံၤတစံးလၢ ယမ့ၢ်လဲၤလၢကစၢ်ခရံာ်အအိၣ် ယကဃ့ကစၢ်ခရံာ်လၢကမၤဘျါက့ၤယၤ, မ့ၢ်တမၤဘျါယၤဘၣ်န့ၣ် ယတဟးထီၣ်လၢအကပၤဘၣ်. ပိာ်မုၣ်တဂၤန့ၣ် တတဲဒ်န့ၣ်ဘၣ်. ယကလဲၤလၢကစၢ်ခရံာ်အအိၣ် ယကသူၣ်ပူၤသူၣ်သးဆူကစၢ်ခရံာ်အအိၣ်, ယကဃ့လၢကစၢ်ခရံာ်ကဒုးနဲၣ်ယၤလၢကသံၣ်သရၣ်လၢအဂ့ၤကတၢၢ်လၢဟီၣ်ခိၣ်အံၤ လၢကမၤဘျါယၤ. ပိာ်မုၣ်တဂၤအံၤတစံးလၢအသး တဃ့စ့ၢ်ကီးဒ်န့ၣ်ဘၣ်. ဒ်န့ၣ်အသိး ပိာ်မုၣ်တဂၤအံၤ တသူၣ်ပူၤသးဆူကစၢ်ခရံာ်အအိၣ် လၢယကန့ၢ်ဘၣ်ကျိၣ်စ့အါအါဂီၢ်ဂီၢ်လၢကယါဘျါသးအဂီၢ်တမ့ၢ်ဘၣ်. ပကထံၣ်ဘၣ်ဝဲဒၣ် လၢမးသဲအဆၢဒိၣ် 9 အဆၢဖိ 21 ပူၤန့ၣ် ပိာ်မုၣ်တဂၤစံးလၢအသးကံၢ်ပူၤ, ဒီးအတၢ်ကတိၤဖိန့ၣ် အဝဲသူဝဲဒၣ်ဒ်လဲၣ်ဆိုတော့ ထဲ ယမ့ၢ်ထီၣ်ဘၣ်အကူအသိးဒီး ယကဘျါက့ၤလီၤ. အသးကံၢ်ပူၤအတၢ်ဃ့အံၤ မ့ၢ်တၢ်နာ်ဒီးတၢ်ဘၣ်ကစၢ်ယွၤအသး, အဃိသတးဒီး ယွၤအစိကမီၤအိၣ်ဖျါထီၣ်ဒီး အဝဲမၤန့ၢ်တၢ်ယါဘျါန့ၣ်လီၤ. ပိာ်မုၣ်တဂၤအံၤ အတၢ်လဲၤခီဖျိ ကွၢ်ဆၢၣ်မဲာ်ကီခဲဒိၣ်မး, ဒီးအဝဲဒၣ်ဘၣ်လဲၤခီဂာ်ဝဲဒၣ် ပိာ်မုၣ်သ့ၣ်တဖၣ် ဒ်သိးကတုၤထီၣ်ဘၣ်ဆူကစၢ်ခရံာ်အအိၣ်, ဘၣ်ဆၣ် အဝဲဒၣ်သူၣ်ဘူၣ်အသးဆူကစၢ်ခရံာ်အအိၣ် လၢတၢ်နာ်န့ၣ် ပထံၣ်ဘၣ်ဝဲဒၣ်, အဃိသတးဒီး ယွၤစံးဆၢအတၢ်နာ်န့ၣ်လီၤ. သတးဒီး ပကထံၣ်ဘၣ်ဝဲဒၣ် ယၤကိာ်အဆၢဒိၣ် 4 အဆၢဖိ 8 စံးဝဲဒၣ်ပှၤလၢအသူၣ်ဘူၣ်သးဆူယွၤအအိၣ်န့ၣ် ယွၤကသူၣ်ဘူၣ်အသးဒီးအီၤန့ၣ်လီၤ. အဃိသတးန့ၣ်ဒီး ပမ့ၢ်သ့ၣ်တဖၣ်စ့ၢ်ကီး အလီၢ်အိၣ်ဒၣ်လၢ ပကဘၣ်သူၣ်ဘူၣ်သးဆူ ကစၢ်ယွၤအအိၣ်လၢတၢ်နာ်န့ၣ်လီၤ. ပိာ်မုၣ်တဂၤအံၤ ပမ့ၢ်မၤလိက့ၤအဂ့ၢ်န့ၣ် ပိာ်မုၣ်တဂၤအံၤ အတၢ်အသူၣ်ဘူၣ်အသးဆူကစၢ်ခရံာ်အအိၣ်န့ၣ် အဝဲဒၣ်အတၢ်အိၣ်သး ဒီးတၢ်လၢကဘၣ်ဃ့ဝဲန့ၣ်သ့ၣ်ညါဝဲ, ဒီးမၤလၢတၢ်နာ်အဃိ ဒိးန့ၢ်ဘၣ်တၢ်ထူၣ်ဖျဲးန့ၣ်လီၤ. အဝဲဒၣ်အတၢ်အိၣ်သးဒီးတၢ်လၢကဘၣ်ဃ့ဝဲန့ၣ် သ့ၣ်ညါဝဲဒၣ် အတၢ်အိၣ်သးကတီၢ်န့ၣ် မၤတၢ်ဒ်လဲၣ်ဆို ခဲအံၤပှၤဂီၢ်မုၢ်လၢအမဲာ်ညါအိၣ်အါကံ ကဘၣ်လဲၤတုၤဆူကစၢ်ခရံာ်အအိၣ်န့ၣ် တမ့ၢ်တၢ်လၢအညီဘၣ်. အတၢ်အိၣ်သးန့ၣ်နၢ်ပၢၢ်ဝဲ အဃိသတးန့ၣ် အဝဲဃ့ဝဲဒၣ်လၢ ယမ့ၢ်ထီၣ်ဘၣ်ထဲတစဲးဖိ, အတၢ်အိၣ်သးဖးခိၣ်နၢ်ပၢၢ်ဝဲဒၣ်ဒီး အတၢ်ဃ့န့ၣ် အိၣ်ဒီးတၢ်နာ်အဃိသတးန့ၣ်ဒီး မ့ၢ်တဲဆိ ယမ့ၢ်ထီၣ်ဘၣ်ထဲတစဲးဖိဖးခိၣ်န့ၣ် ကစၢ်ယွၤလီၣ်ဖျါထီၣ်အစိကမီၤ ဘၣ်ကစၢ်ယွၤအသးအဃိန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. မုၢ်မဆါတနံၤအံၤပဝဲစ့ၢ်ကီး ပတၢ်အိၣ်သး ဒီး ပတၢ်လဲၤခီဖျိသ့ၣ်တဖၣ်အံၤန့ၣ် ပကဘၣ်သ့ၣ်ညါနၢ်ပၢၢ် ဒီးပကဘၣ်ဃ့ဒ်ကစၢ်ယွၤတၢ်ဘၣ်သးအသိးစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်, ကစၢ်လၢအမူတဂၤန့ၣ် အိၣ်ဒီးတၢ်လီၣ်ဖျါ ဖဲပသူၣ်ဘူၣ်သးစူၤအအိၣ် လၢတၢ်နာ်န့ၣ်လီၤ. ဘၣ်ဆၣ်ပဘၣ်သ့ၣ်ညါ ပတၢ်အိၣ်မူ ဒီးပဘၣ်သ့ၣ်ညါပတၢ်အိၣ်သး ဒ်ပိာ်မုၣ်တဂၤအံၤသ့ၣ်ညါဒီး ဃ့တၢ်လၢတၢ်နာ် ကဘၣ်ကြၢးဃ့တၢ်ဒ်လဲၣ်အဂီၢ်န့ၣ်လီၤ. ပကမ့ၢ်ပှၤသ့ၣ်တဖၣ်လၢမၤလိတၢ်လၢပိာ်မုၣ်တဂၤအံၤအပူၤ, ဒီးပကသူၣ်ဘူၣ်သးစူၤကစၢ်ခရံာ်အအိၣ်လၢတၢ်နာ်န့ၣ်တက့ၢ်. တၢ်ကတိၤလၢခံ ပှၤခရံာ်ဖိအတၢ်နာ်န့ၣ် အိၣ်ဒီးတၢ်မၤလီၤ. လၢတၢ်ဆၢကတီၢ်ကိးမံၤဒဲးအပူၤ ပဆ့ၣ်နီၤဒီးမုၢ်လၢ်တၢ်တသ့ဘၣ်. ပတုၤဆူဖီတုၤအဂီၢ်န့ၣ်ဒုး အလီၢ်အိၣ်ဒၣ်လၢပကပာ်တီၢ်လီၤလၢကစၢ်ဂီၤထံးမဲာ်ညါ, ပဘၣ်ပာ်စီဆှံထီၣ်ပသး, ပဘၣ်အိၣ်ဒီးတၢ်နာ်ခီဂာ်, လဲၤခီဂာ်ယၤဒၣ်ကျိၤဒ်စီၤယိၤၡူအသိး, ဒ်န့ၣ်အသိး ပကဘၣ်မၤလိစီၤအၤဘြၤဟၣ်အတၢ်နာ်လၢ ဒိကနၣ်ကစၢ်ယွၤအကလုၢ်ကထါဒီး မၤထွဲလၢတၢ်နာ်န့ၣ်လီၤ. ကစၢ်လၢအမူန့ၣ် အိၣ်ဒီးတၢ်လီၣ်ဖျါဒီး ကစၢ်မ့ၢ် ကစၢ်လၢတမ့ၢ်တတီဘၣ်အံၤန့ၣ် တအိၣ်ဒီးတၢ်လီၣ်ဖျါဘၣ်. တၢ်လီၣ်ဖျါအံၤမ့ၢ်သ့ဒၣ်ထဲလၢတၢ်နာ်ကစၢ်ယွၤ ဒ်ကစၢ်ယွၤတၢ်ဘၣ်သးအသိးပဃ့တၢ်အဃိန့ၣ်လီၤ. ခရံာ်ဖိအတၢ်နာ်လၢပစံးတၢ်အံၤ တမ့ၢ်ထဲပဃ့ဒီးပဒိးန့ၢ်တၢ်ဘၣ်. မ့မ့ၢ်တခီ လၢကစၢ်ယွၤကလုၢ်ကထါအသိး ပကဘၣ်မၤထွဲလၢတၢ်နာ်န့ၣ်လီၤ. တၢ်ဘၣ်ယွၤအသးမ့ၢ်တၢ်နာ်အဃိ, လၢတၢ်နာ် ပကဂ့ၤဃ့ဒ်တၢ်ဘၣ်ကစၢ်ယွၤကသ့အဂီၢ် အလီၢ်အိၣ်ဒၣ်လၢ ပကဘၣ်ဃ့လၢယွၤအသးစီဆှံနဲၣ်လိပှၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံးနီၢ်ဂၤတက့ၢ်. တၢ်ဘျုး.